Hello, hello, hello. ယပှၤကလုာ် ကီၢ်သူလ့ၤအထံဖိကီၢ်ဖိဒီးကမျၢၢ်ကီၢ်ချၢကီၢ်ပူၤ, ဆၢဂ့ၤဆၢဝါဘၣ်သု ဃုာ်ဒီးခိၣ်နၢ်ဒီးသုးဒူခဲလၢာ်နီၤ. ဂီၤလၢဂ့ၤ ဟါလၢဂ့ၤဒီးနၤလၢဂ့ၤလီၤ. မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲ အီၣ်ကၢအီပှဲၤအိၣ်ကၢခိၣ်အိၣ်ဃူအိၣ်ဖိးန့ၣ် မ့ၢ်သုခိၣ်မံမံဖိအတၢ်ဆၢဂ့ၤဆၢဝါဘၣ်သုလီၤနီၤ. ဒီးတဂီၤညါအံၤ ဒီးတဂီၤညါအံၤဒီးတဟါညါအံၤန့ၣ်မး အိၣ်ခိးတၢ်ကစီၣ်မၤသးစဲၤခံတစဲးဖိ ခီဖျိလၢတၢ်ကစီၣ်ဟဲစဲၤခံအဖီခိၣ်အဃိဒီး ပကတဲလၢန့ၣ် တဲလၢတၢ်ကစီၣ်စဲၤခံကွဲးတစဲး ဝံသးစူၤနီၤ. ဒီးအဆိကတၢၢ်န့ၣ် ယတၢ်ကစီၣ်ဒၣ်ခံခါလီၤနီၤ, ယကတဲလီၤဖုကိာ်ဖိလီၤ. တၢ်ကစီၣ်ခံခါန့ၣ် ဟဲလၢကီၢ်ရ့ၣ်ဘျ့းဒဝဲၢ်သုးက့လွံၢ်တခါ ဒီးအဝဲတခါန့ၣ်ကဟဲလၢ ဆူဘျဲးခီတကပၤ ယသ့ၣ်ညါယပှၤတဂၤန့ၣ် တမံၤဂ့ၤတမံၤဃီန့ၣ် ဒ်သိးဒီးပှၤဆှၢလီၤန့ၢ်သုးခိၣ်သးမံညီဖိတၢ်ကစီၣ်အသိးန့ၣ်နီၤ, ပတဲယလဲၣ်န့ၣ်နီၤ ခီဖျိလၢ တၢ်ထံၣ်လီၤအိၣ်သကိးလိာ်သးလၢဒၣ်အပူၤကွံာ် မ် KTLA ဒီး ပကတဲလၢန့ၣ်သုးက့လွံၢ် ခိၣ်နၢ် အတၢ်ထံၣ်လီၤအိၣ်သကိးလိာ်သးန့ၣ်နီၤ, ဒ်လဲၣ်န့ၣ် ယဒိးန့ၢ်ဘၣ်တၢ်ကစီၣ်တဟါညါန့ၣ်နီၤ, ပကတဲလဲၣ် ကမၢလီၤဝဲဒၣ် KTLA ကလီၤလၢဆူကျဲမုၢ်ခိၣ် ကနၢၤလၢဆူဒူသဝီ ဒီးကထုးပြံထုးပြါဝဲဒၣ် ဒီးတုၤဝဲသ့ၣ်ခဲန့ၣ် ကမၤဝဲလၢအထးနါဆီဂီၤ အဃိန့ၣ်ဘၣ်ပလီၢ်သးစ့ၢ်ကီးလီၤနီၤ, ယတဲသုနၢ်ပၢၢ်ဂၤ လၢတၢ်ဖီၣ်လိာ်သးဆူအဖီခိၣ်န့ၣ် ပကတဲလၢ KTLA န့ၣ် အဲၣ်ဒိးနုာ်လီၤဆူဒၣ်ကျဲကပၤ ဆူကျဲမုၢ်ခိၣ် ဆူဒူပူၤသဝီပူၤ မ့ၢ်လီၤ ကပျဲလီၤဝဲဒၣ်လီၤ, မ်ကမၢလီၤဝဲလီၤလီၤ, ဒီးဘၣ်ဆၣ်သနာ်က့န့ၣ် ဘၣ်ပလီၢ်က့ၤလၢအထးနါဆီဂီၤ, သုဝဲသ့ၣ်မၤဝဲလၢအကၠါန့ၣ် မၤဝဲတန့ၢ်လၢၤဘၣ်, မၤဝဲလၢအကၠါတန့ၢ်လၢၤဘၣ်, မၤဝဲလၢအဆီလီၤ, အဆီဝဲန့ၣ် ဘၣ်ပလီၢ်သးက့ၤနီၤ, အဃိန့ၣ် ဒ်သိးယဒိးန့ၢ်ဘၣ်တၢ်ကစီၣ်ဒ်န့ၣ်လီၤ, မ့ၢ်အတမ့ၢ်အဒ်န့ၣ်တဲတဘၣ်ဘၣ်နီၤ, အန့ၣ်ကလိၣ်လၢသုတၢ်ပဲာ်ထံနီၤဖးအဖီခိၣ်လီၤနီၤ, အဃိန့ၣ်ဒီးပကတဲလၢန့ၣ် တၢ်ဖီၣ်လိာ်သးစုတဘျီညါအံၤန့ၣ် လၢတၢ်ကမၤတံၤမၤသကိးတၢ်ဖီခိၣ်န့ၣ် ပကတဲလဲၣ် သုးက့လွံၢ်ဝဲန့ၣ် ကမၢလီၤဝဲ KTLA ကလီၤလၢဆူကျဲမုၢ်ကျဲကပၤဟးလၢ ဒူဖိသဝီဖိ ဘၣ်ပလီၢ်က့ၤသးလၢအထးနါဆီဂီၤလၢအလီၢ်ချၢသး လၢအသုးက့ဝဲၤဒၢးတကပၤနီၤ, အဝဲန့ၣ်ယတဲဒၣ်ပှဲၤန့ၣ်လီၤ, ယတတဲအါဒၣ်လၢၤဘၣ်နီၤ, ဒီး တဟါညါအံၤန့ၣ် တၢ်ကစီၣ်လၢ ခံခါတခါအံၤန့ၣ်နီၤ, ပကတဲဒ်လဲၣ်န့ၣ် သုးခိၣ်သးမံညီဖိပှၤဟဲထဲးနီၤ message တဂၤ, ဟဲထဲးန့ၢ်ယၤလီၤနီၤ, ဟဲထဲးန့ၢ်ယၤ message တဂၤန့ၣ် ယသ့ၣ်ညါလီၤမး, ပှၤန့ၣ်ယသ့ၣ်ညါလီၤ, အဃိန့ၣ် ယတကိးဖျါတၢ်မံၤဘၣ်, စးကွၢ်ဝဲဒၣ်နီၤ KTLA တၢ်ဒုးကစီၣ်န့ၣ် မ့ၢ်ပကဘၣ်နုာ်လီၤကွၢ်လၢ တၢ်ကစီၣ် တန့ၢ်မတၤတခါလဲၣ်. ပှၤလၢသ့ၣ်ညါ မ့ၢ်အိၣ်ဒုးသ့ၣ်ညါက့ၤ ပကမျၢၢ်တစဲးဝံသးစူၤ တဲဝဲဒၣ်. ဒီး KTLA တၢ်ဒုးကစီၣ်အိၣ်ဝဲလၢ KTLA တဒၢးဒၣ် နလဲၤဃုအတၢ်ကစီၣ်ဘၣ်ဖဲလဲၣ်. KTLA တဒၢးဒၣ် အိၣ်ဒၣ် တၢ်ကစီၣ်လၢ KTLA တၢ်ကစီၣ်ဝဲ KNU တၢ်ကစီၣ်အိၣ်လၢတၢ်အ့ၣ်လိာ်ဆိးက့ တၢ်တဲအၢတဲသီ တၢ်တဲတရီတပါတၢ်တၢ် အတၢ်ဒုးကစီၣ်တအိၣ်ဘၣ်. နသံကွၢ်ယၤလၢ KTLA တၢ်ဒုးကစီၣ်န့ၣ် ပကဘၣ်လဲၤကွၢ်ဖဲလဲၣ်. န KTLA တဒၢးဒၣ်ဒီး နလဲၤကွၢ်တၢ်ကစီၣ်ဘၣ်ဖဲလဲၣ်. ဒ်သိးထံဆဲးမဲာ်ယွၤဒီး ပနၢ်ဟူလၢတၢ်ဒုးကဲဒၣ်ထီဘိထီဘိလီၤ. ဘၣ်ဆၣ်န့ၣ်က့ တပာ်ဖျါတၢ်ဝဲအတၢ်ကစီၣ်န့ၣ် ဘၣ်ယိၣ်လၢအတၢ်ခူသူၣ်ကထူၣ်ဖျိ သုးခိၣ်ထါဆဲးဆှၢန့ၢ်ယၤတၢ်ကစီၣ်တဲဝဲဒၣ် လၢသ့ဒိဖဲလဲၣ်ဖဲလဲၣ် ကဘီယူၤဟဲကွံာ်လီၤမ့ၣ်ပိၢ်မတၤလဲၣ် ဒီးဒိဆှၢန့ၢ်ယၤတၢ်ဂီၤသ့တဲနီၤ ဒ်သိးဒီးပကတဲထဲယၤမူမး ဒီးပတမ့ၢ် မိၢ်တဲန့ၣ်အတၢ်တဲ အဝဲတမ့ၢ်စၤလံဒီး တမ့ၢ်စၤလံဒီးတဲဝဲဒၣ် ပဒိဆှၢန့ၢ်တၢ်ဂီၤန့ၢ်ဖဲလဲၣ်တဲဝဲဒၣ် နကတဲလီၤသးဆါဖးဒိၣ်ညါ ဟဲဆှၢယတၢ်ကစီၣ်လၢသ့ဒိန့ၣ် ပယီၤကဘီယူၤဟဲကွံာ်လီၤမ့ၣ်ပိၢ်ဧါ, ဟဲကွံာ်လီၤမ့ၣ်ပိၢ်, ဘၣ်ဒိဘၣ်ထံးသဝီဖိ, ဒီးယတဲန့ၣ်အီၤဒ်သိးဒီး တၢ်လီၤတံၢ်လီၤမံကအိၣ်အဂီၢ်ဒီး ဆှၢလီၤန့ၢ်ပှၤ တၢ်ဂီၤတၢ်ဖီၣ်တစဲးတမှဲၤဒီး ဒီးပတမ့ၢ် စၤလံဘၣ်အံၤ တဲဝဲဒၣ် ပတမ့ၢ်ဒၤရၤဒီးတဲဝဲ အဃိယဆိကမိၣ် KTLA အတၢ်ဒုးတအိၣ်ဘၣ်, အတၢ်ဒုးတအိၣ်ဘၣ်. KTLA မ့ၢ်ဂ့ၤ, KNU မ့ၢ်ဂ့ၤ ဆိကမိၣ်တၢ်ဒုးတၢ်ကစီၣ်တအိၣ်ဘၣ်. အဃိန့ၣ် ယဒုးသ့ၣ်ညါဘၣ် ပကတဲလဲၣ် ယပုၢ်ဒီး လီၤလၢယပုၢ်လီၤ, လီၤလၢယပုၢ်လီၤ. အသးဘီန့ၣ်ဒီး အဝဲဟဲစးကွၢ်ဝဲဒၣ် ပကဘၣ်လဲၤကွၢ်ဝဲဒၣ် KTLA တၢ်ဒုးကစီၣ်န့ၣ် မ့ၢ်ပကဘၣ်လဲၤကွၢ်လၢ ဖဲလဲၣ်တတီၤလဲၣ်လဲၣ်နၤ, ဒုးသ့ၣ်ညါဘၣ်ကမျၢၢ်, န KTLA တဒၢးဒၣ်ဝဲအံၤ နလဲၤဃုအတၢ်ဒုးကစီၣ်ဘၣ်ဝဲလဲၣ်. ပကတဲလဲၣ်လၢ သုးရ့ၣ်ခံ ဆးဃံလၤသုးရ့ၣ်ဂၤ သ့ၣ်ညါဘၣ် မ့ၢ်ဆးလီၤယၤ ဆးဃံလၤ ဆးဟဲထီၣ် ဆးမုၢ်ထီၣ်အံၤ တဒွးတဘၣ်ကဘၣ်, လၢ KTLA သုးရ့ၣ်ခံလၢဒဝဲၢ်ခံကပၤန့ၣ် အဝဲန့ၣ်ကဲတၢ်ဒုးအိၣ်လီၤ. တၢ်ဒုးအိၣ်ဒၣ် ထီဘိလီၤ. ဘၣ်ဆၣ်န့ၣ်ကဲဝဲဒၣ်တၢ်ဒုးကစီၣ်တပာ်ဖျါထီၣ်ဝဲဒီး နလဲၤကွၢ်တၢ်ဒုးကစီၣ်န့ၣ် တၢ်သုးခိၣ်ဧါ. ပဒုးသ့ၣ်ညါနၤလၢ ပယဲနဂၤ KTLA တၢ်ဒုးကစီၣ်န့ၣ် ပကဘၣ်လဲၤကွၢ်ဖဲလဲၣ်, တၢ်တပာ်ဖျါထီၣ်ဝဲ နလဲၤကွၢ်ဘၣ်ဖဲလဲၣ်. နဟးဃုကွၢ်တဘၣ်ဘၣ် KTLA တဒၢးဒီး န KTLA ဖဲဒၣ်ထံဆၢကီၢ်ဆၢ ဘီတံၢ်ကီၢ်ဆၢဒူၣ်န့ၣ်ဂ့ၤ တထံၣ်နၢ်ဟူဒၢးဒၣ်တရံးဒီး နလဲၤဃုအတၢ်ဒုးကစီၣ်ကဘၣ်ဖဲလဲၣ်. အိၣ်လၢပှၤခိၣ်လာ်န့ၣ် မ့ၢ်မိၢ်ဒီးအခိၣ်ဒီးကညီၤတၢ်, ဒ်သိးခီသဲးသူၣ်န့ၣ်ဒီး မ့ၢ်မိၢ်ဒီးအခိၣ်ဒီးကညီၤတၢ်, ဒ်ကဒါဒီးမ့ၢ်မိၢ်ဒီးအခိၣ်ဒီးဖျိးလံတဂၤလံ, ဒ်ကဒါမ့ၢ်မိၢ်ဒီးအခိၣ်ဒီး ထၢတကွဲးလံတဂၤလံ. အဃိန့ၣ် နဟဲစးကွၢ်ယၤ KTLA တၢ်ဒုးကစီၣ်, KTLA တဒၢးဒီး တၢ်ဒုးကစီၣ်အိၣ်သ့ဧါ, အိၣ်ဘၣ်. မ့ၢ်အိၣ်ဒုဒီး နကဲန့ၣ်တမံၤတမံၤဟီန့ၣ် ယဒိးတဲနၤဒ်လီၤ. သုးခိၣ်ပုၢ်, နလဲၤကွၢ်လၢ သုးခိၣ်ကရ့ဆိ ပကဒၣ်တၢ်ကစီၣ်လီၤ. အတၢ်ကစီၣ်န့ၣ်နီၤ, အဝဲဒၣ်ကဲဝဲ KTLA ပှၤတဲလီၤတၢ်ကစီၣ်တဂၤ, ပှၤတဲလီၤတၢ်ပၢတဂၤ, နမ့ၢ်ဒိးသ့ၣ်ညါဝဲဒၣ် KTLA တၢ်ဒုးကစီၣ်န့ၣ် နကဘၣ်လဲၤနုာ်ကွၢ်လၢသုးခိၣ်ကရ့ဆိအတၢ်ကစီၣ်န့ၣ် အဝဲန့ၣ် KTLA ဒၢးဒၣ်တဒၢးဒၣ်န့ၣ် ဖျါဖဲန့ၣ်ခဲလၢာ်လီၤ. အဝဲကဲဝဲဒၣ် KTLA ပကတဲလဲၣ်န့ၣ် တၢ်ဒုးကစီၣ် လၢ ပကတဲလဲၣ် တၢ်ကစီၣ် အပှၤပၢၤလီၢ်ဆ့ၣ်နီၤဘၣ်ဖဲန့ၣ် အဃိန့ၣ် နမ့ၢ်ဒိးသ့ၣ်ညါဝဲဒၣ် KTLA တၢ်ဒုးကစီၣ်န့ၣ် နကလဲၤဖဲန့ၣ်, ဒီးနကလဲၤနုာ်လီၤကွၢ်ဖဲန့ၣ်, အဝဲဒၣ် အ Face န့ၣ်ကိးဝဲလၢကရ့ဆိလီၤ. အ Facebook န့ၣ်ကဲဒီး လၢအ YouTube ကိးဝဲလၢကရ့ဆိလီၤ. တၢ်မတၤ YouTube န့ၣ် ကွဲးဝဲလၢကရ့ဆိလီၤ တၢ်မတၤလီၤ. အဃိန့ၣ် နမ့ၢ်ဒိးသ့ၣ်ညါဝဲဒၣ်တၢ်ဒုးကစီၣ် KTLA အတၢ်ဒုးကစီၣ်န့ၣ် နဘၣ်လဲၤနုာ်ကွၢ်လၢဖဲန့ၣ်လီၤ. ယဒုးသ့ၣ်ညါယၤန့ၣ်လီၤနီၤ သုးခိၣ်နီၤ. အဃိန့ၣ် ယဲဒုးနဟဲစးကွၢ်ယၤဒုး ယတသ့ၣ်ညါထွဲဘၣ်. ယသ့ၣ်ညါထွဲဒၣ်ယဲန့ၣ်ဒီး ပှၤတဆှၢထီၣ်ဒ်ယၤလိၤလိၤဒီး အိၣ်ဒီးပနၢ်ဟူဒ်န့ၣ်ဃီဒီး ပနၢ်ဟူယဲန့ၣ်ဃီ ပတဲလီၤဘၣ်ဖဲလဲၣ် မုၢ်နံၤမုၢ်သီဖဲလဲၣ် တၢ်လီၢ်တၢ်ကျဲဖဲလဲၣ် ဒီးဒ်သိးယတဲနၤ သုးခိၣ်ထးဆဲးဆှၢန့ၢ်ယၤတၢ်ကစီၣ် သ့ဒိန့ၣ် ကဘီယူၤဟဲကွံာ်လီၤ မံၤပူၤပၢပၢလီၤတဲဝဲဒၣ်. ဒီးတဲန့ၣ်ဒိဆှၢန့ၢ်ပှၤတၢ်ဂီၤဒီး ဒ်သိးပကတဲလီၤထံယၤမူကအိၣ်အဂီၢ် ပတမ့ၢ်ဒၣ်ရၣ်ဘၣ်အံၤတဲဝဲဒၣ်. တၢ်တဲလီၤသးဆါကလီၤမး မ့ၢ်တဲဝဲလၢ ဒိတၢ်ဂီၤတၢ်ဖီၣ်တန့ၢ်ဘၣ်. အလဲၤတအိၣ်ဘၣ် ပှၤဆှၢန့ၢ်ပှၤတန့ၢ်ဘၣ်. မ့ၢ်တဲဝဲယဲန့ၣ်ဃီဒီး ပကနၣ်မၢမး. အဃိန့ၣ် အဝဲတဲလၢ ပတမ့ၢ်ဒၣ်ရၣ်ဒီးတဲဝဲဒၣ် ဒီးပကဒိတၢ်ဂီၤတၢ်ဖီၣ်ဒီး ပကဆှၢန့ၢ်နၤန့ၣ်မး. အကဟဲဆှၢန့ၢ်ယၤတၢ်ကစီၣ်တဲဝဲဒၣ်လၢသ့ဒိန့ၣ် ကဘီယူၤဟဲကွံာ်လီၤ သ့ဒိယသ့ၣ်ညါလီၤ. ယလဲၤတုၤဘၣ်လီၤ သ့ဒိန့ၣ် လၢဘျဲးခီတကပၤ ဘျဲးန့ၣ်က့ ယလဲၤဘၣ်သဝီတပူၤညါ လၢဒိဝဲၢ်ခီတကပၤန့ၣ် ယလဲၤဘၣ်သဝီတပူၤညါညါ, လၢဘျဲးန့ၣ်က့ ယလဲၤဘၣ်သဝီတပူၤညါ ယူၤဒီးဝၤ ယဲၢ်ခရူၣ်ခရဲၣ် ကဘဲဆီ ကဆီနိၣ် လဲၤဘၣ်ကလီၤ. ဖိၣ်ခံဖိၣ်ထးကဝဲတၢ်မျၢ်လဲၤဘၣ်ကလီၤ. အဃိန့ၣ် အဝဲဆှၢန့ၢ်ယၤတၢ်ကစီၣ်လၢသ့ဒိန့ၣ် မ်ကဘီယူၤ ဟဲကွံာ်လီၤမံၤပူၤ တဲဝဲဒၣ်. ဒီးယတဲန့ၣ်ကဘီယူၤမ့ၢ်ဟဲကွံာ်လီၤမံၤပူၤဒီးဆှၢန့ၢ်ယၤ တၢ်ဂီၤတၢ်ဖီၣ်ဒီး ဒ်သိးပကတဲလီၤထံယီၤမူကအိၣ်ဝဲအဂီၢ်ဒီး ပတမ့ၢ်ဒၣ်ရၣ်ဒီးတဲဝဲဒၣ်. လီၤသးဆါကလီၤမးတၢ်တဲဝဲန့ၣ် အဝဲကဲလၢ သုးဂ့ၢ်ဝီခိၣ်ဧါ, သုးရ့ၣ်ခိၣ်ခံဧါ, တကြၢးတဲတၢ်ယါန့ၣ်ဘၣ်. ကြၢးလၢကဘၣ်တဲဝဲဒၣ် ဘၣ်ဂ့ၢ်ဘၣ်ဝီတစဲးဒီး, မ့ၢ်ဘၣ်ယၤဒီးယတတဲဒ်န့ၣ်ဘၣ်. တၢ်ဂီၤမံတန့ၢ်ဘၣ်ဒီး ပတဲလၢတန့ၢ်ဘၣ်. ဒိတၢ်ဂီၤတၢ်ဖီၣ်တန့ၢ်ဘၣ်, အလဲတအိၣ်ဘၣ်. ပှၤဒိနပှၤဒီးပှၤဆှၢနပှၤဒီး အလဲတန့ၢ်ဆှၢအီၤတတုၤဘၣ်. မ့ၢ်တဲယဲနကနၣ်သ့ဘၣ်, ပတမ့ၢ်ဒၣ်ရၣ်ဒီးတဲဝဲဒၣ်. သုးခိၣ်ထးဆဲးတဲ ပတမ့ၢ်ဒၣ်ရၣ်ဒီး တၢ်တဲန့ၣ်လီၤသးဆါဖးဒိၣ်ညါနီၤ. အဃိန့ၣ် မ့ၢ်တ ယဒိးန့ၢ်ဘၣ်တၢ်ဂီၤတဘ့ၣ်တဘ့ၣ်န့ၣ် ယမ့ၢ်ပာ်လၢန့ၣ် သုးခိၣ်ထးဆဲးသွံတူကထီၣ်အီၤလၢနီၤ, ဘၣ်ယဲလၢတၢ်ခူသူၣ်ကထူၣ်ဖျိ ဘၣ်ယဲလၢတၢ်ခူသူၣ်ကထူၣ်ဖျိဝဲဒၣ်န့ၣ်, ပှၤန့ၣ်ပျံၤတၢ်က, မ့ၢ်ပျံၤတၢ်ယါန့ၣ် နကဲသုးမၤမလဲၣ်. နခိးခွဲး နဟးက့ၤလၢနဟံၣ် နဟးက့ၤလၢပၢ်လၢ်အူန့ၣ် ဆ့ကတၢၢ်လီၤ. မ့ၢ်ပျံၤယါန့ၣ် နတဲလၢနကဒုးန့ၢ်က့ၤနထံနကီၢ် နကဒုးန့ၢ်က့ၤနတၢ်သဘျ့ နပျံၤတၢ်ထဲထဲန့ၣ်ညါ, မ့ၢ်အဘျုးကအိၣ်လဲၣ်. ပှၤမ့ၢ်ဆှၢန့ၢ်ယၤ အပှၤသံမ့ၢ်ဂ့ၤ အပှၤဘၣ်ဒိဘၣ်ထံးမ့ၢ်ဂ့ၤန့ၣ်, ပဝါ လၢနကနၣ်သွံတိကထီၣ်အီၤ သုးခိၣ်ထးဆဲး, သုးခိၣ်ထးဆဲးအသွံတိကထီၣ်အီၤလၢန သွံတိထီၣ်အီၤလံ. အဃိန့ၣ် အပျဲၢ်တဂၤတဲန့ၢ်ယၤ ပှၤသုးခိၣ်တၢ်မညီဖိ, နမၤဒီးထံဆဲးမဲာ်ယွၤအတၢ်ကစီၣ်ဒုး ပှၤလဲၤဃီ ဘၣ်စံးဘၣ်ယီၢ်သုးခိၣ်ထးဆဲး, အမါတဂၤန့ၣ် မ့ၢ်အိၣ်ဘှံးအသးချၢဘၣ်တဲဝဲဒၣ်, ဘၣ်စံးဘၣ်ယီၢ် တုၤလၢထံၣ်လီၤဝဲဒၣ် ယမ့ၢ်ပာ်လီၤ ထံဆဲးမဲာ်ယွၤ တၢ်ဒုးကစီၣ် မ့ၢ်ဘၣ်ဒိဘၣ်ထံးပှၤ, ပှၤလၢကသုးခိၣ်ထးဆဲး သွံတိထီၣ်ပှၤဘၣ်ယီၢ်အဃိန့ၣ် အပျဲၢ်တဂၤတဲ ပှၤသုးခိၣ်တၢ်မညီဖိ ယတဲလၢတဂ့ၤနၤတဲဝဲဒၣ်, လၢကသုးခိၣ်ထးဆဲး အသွံတိထီၣ်ဘၣ်ယီၢ်ဘၣ်စံး ဘၣ်မၤထံချီကလုာ် သွံတိမ့ၢ်အီၣ်ဒ်န့ၣ်ခီဒီး မ့မ့ၢ်အိၣ်ဒီးသွံတိန့ၣ်ခီဒုဒီး ပိာ်ဘှံးအိၣ်သးသ့နီၤ, ပိာ်ဘှံးအိၣ်သးသ့, ကၠိဖိဒီး သွံတိကထီၣ်လၢတၢ်တၢ်ဒုးပျီပူၤဒီး ကြၢးလၢတသံဘၣ်ဒီးကဘၣ်သံအီၤဖဲနီၤ, အဃိန့ၣ် အဝဲဆှၢန့ၢ်ယၤတၢ်ကစီၣ် တဲန့ၢ်ယၤ သုးခိၣ်ဧၢ တဲန့ၢ်ယၤ ပှၤအါကသုးခိၣ်လၢသုးခိၣ်, ယဲယမ့ၢ်သုးခိၣ်ဘၣ် သုးခံအီၤ ယတမ့ၢ်သုးခိၣ်ဘၣ် ယမ့ၢ်သုးခံအီၤ, သုးခိၣ်ဧၢ တဲဝဲဒၣ် ခဲနံၣ်န့ၣ်လၢ ပတၢ်လီၢ်အံၤန့ၣ် ကဘီယူၤဟဲကွံာ်လီၤမံၤပိၢ်, တနံၤန့ၣ် လွံၢ်ဘျီယဲၢ်ဘျီ လွံၢ်ဘျီယဲၢ်ဘျီ, လၢသံဒိန့ၣ်ဂ့ၤ တနံၤဝဲန့ၣ် ယါလီၤဝဲတဘျုးဖျၢၣ်ညါ, ဒီးယတဲနီၤ ဒိဆှၢန့ၢ်ယၤတၢ်ဂီၤသ့ တဲနီၤ, ဒ်သိးဒီးပကတဲလီၤဒီး ထံၣ်အီၤမူကအိၣ်ဒီးဝဲအဂီၢ်မး, ပတမ့ၢ်ဒၣ်ရၣ်ဒီးတဲဝဲဒၣ် ပသုးယဆီၣ်တသ့ဒီးတဲဝဲဒၣ်, တၢ်ကတိၤလီၤသးဆါဖးဒိၣ်ညါနီၤ, အဃိန့ၣ် ပကတဲလဲၣ် သုးခိၣ်တဂၤဟဲစးကွၢ်ယၤ ဘၣ်ထွဲလၢ KTLA တၢ်ဒုးကစီၣ်န့ၣ် ပဘၣ်လဲၤကွၢ်ဖဲလဲၣ် တဲဝဲဒၣ်, အဃိန့ၣ် ယဲလဲၤကွၢ်ဖဲလဲၣ်ဖဲလဲၣ်ဒီး ယတဲတဘၣ်ဘၣ်, ပှၤတဲလၢ KTLA တၢ်ကစီၣ်န့ၣ် အိၣ်ဝဲဒၣ်ခရံာ်စိလီၤ, အဃိန့ၣ် နမ့ၢ်ဒိးသ့ၣ်ညါဒီး နကဘၣ်လဲၤကွၢ်ဒီးဖဲန့ၣ်လီၤ, နမ့ၢ်ဒိးသ့ၣ်ညါတၢ်ဒုးကစီၣ်န့ၣ် ယဲဒုး KTLA တဆဲးကျိးတယၤဘၣ်, လၢဆၣ်ကဆီအသုးတြိၤန့ၣ် နကယတထီၣ်မံၤထီၣ်သးဘၣ်, တဲန့ၢ်ယၤ သုးခိၣ်သးမညီဖိ တဲဝဲဒၣ် ပဆဲးကျိးနၤတဘူၣ်ဘၣ် တဲဝဲဒၣ်, ပမ့ၢ်ဆဲးကျိးနၤဒီး ပမ့ၢ်တဲသကိးနၤ ပှၤထံၣ်ထဲပဆှၢန့ၢ်နၤတၢ်ကစီၣ်အဃိန့ၣ် ပဘၣ်ယိၣ်လၢပှၤကနီတဝဲပှၤ ပဘၣ်ယိၣ်လၢဒၣ်ပခိၣ်ပနၢ်ကနီတဝဲပှၤ တဲဝဲဒၣ်, အ့ၣ်ဒိးညါ အ့ၣ်ဒိးတဲသကိးတရၣ်နၤ တမ့ၢ်လၢဆှၢန့ၢ်နၤတၢ်ကစီၣ်ဘၣ်, အ့ၣ်ဒိးတဲတံၤတဲသကိးတရၣ်နၤလီၤ တဲဝဲဒၣ်, ဘၣ်ဆၣ်န့ၣ်က့ ပတဲတံၤတဲသကိးတဘူၣ်လီၤ တဲဝဲဒၣ်, ဖဲပဒီသကိးနၤမးတဘူၣ်ဘၣ်အံၤ တဲဝဲဒၣ်, ပှၤတဲသုးက့လွံၢ်အီၤဒီး ဒီသကိးတယၤတဘူၣ် KTLA ဒီသကိးတယၤတဘူၣ်, ပှၤလၢအဒီသကိးယၤဘူၣ်န့ၣ် မ့ၢ်ဒၣ်ကမျၢၢ်လီၤ. ကမျၢၢ်လၢကီၢ်ကၠီၣ်တဲာ်ဝဲလၢ ပကတဲထံလီၢ်ကီၢ်ပူၤန့ၣ် ဒီသကိးယၤဘူးကူဂၤကူဂၤ, အဃိန့ၣ် ပကတဲလၢသုဒီသကိးတယၤ သုတဲတယၤ မ့ၢ်တဘူၣ်န့ၣ် ကတၢ်ဂ့ၢ်ကီတအိၣ်ဘၣ်, တၢ်ဂ့ၢ်ကီတအိၣ်ဘၣ်, ယဝဲဒီးပှၤကနီၣ်ဘၣ်ဖဲသုဒ်သိးသုးခိၣ်ဖံအီၣ်မနီၤ, အဃိန့ၣ် သုတဲသကိးဒီးယၤမ့ၢ်တဘူၣ်ဘၣ်ဒီးဂ့ၤလီၤ, အဃိန့ၣ်ဒီး ယနၢ်ဟူပှၤတဂၤတဲဝဲဒ်အံၤ, ပအဲၣ်ဒိးတဲသကိးတၢ်နၤ, ပသ့ၣ်ညါလၢအပူၤကွံာ်န့ၣ် နဂဲၤဆၢထၢၣ်တတြဲၤဒီးပှၤလီၤ, နဂဲၤဆၢထၢၣ်နဆီၣ်ထွဲမၤစၢၤဘၣ်ဆၣ်နဂဲၤန့ၣ် နဘျုးနဖှိၣ်န့ၣ် ပတသးပ့ၤနီၣ်ဘၣ်, ဘၣ်ဆၣ်န့ၣ်နကဲဒီး ပကဆဲးကျိးနၤတဘူၣ်ဘၣ် တဲဝဲဒၣ်, ပှၤကဆိကမိၣ်ဖဲလၢဒၣ် ပဆှၢန့ၢ်နၤတၢ်ကစီၣ် တဲဝဲဒၣ်, အဃိန့ၣ် နဲဒၣ်တဂၤန့ၣ် နတၢ်ကစီၣ်န့ၣ် ချုးလၢ KTLA နယါလီၤ, ချုးလၢ ပကတဲယလဲၣ်န့ၣ်လၢ သုးက့လွံၢ်နယါလီၤအဃိန့ၣ်မး, နမ့ၢ်ယါလၢ KTLA ဃီဒီး ပှၤကဆိကမိၣ်ကမၣ်ဖဲလၢ ပကဆှၢန့ၢ်နၤတၢ်ကစီၣ်ဒီး ပှၤကနီၣ်တဝဲပှၤမး တဲဝဲဒၣ်, အဃိန့ၣ် အဝဲတဲန့ၢ်ယၤဒ်န့ၣ်, အဃိန့ၣ် တဟါညါအံၤန့ၣ် တၢ်ကစီၣ်လၢယဒိးတဲဃီန့ၣ် တၢ်ကစီၣ်လၢ အတၢ်ဂ့ၢ်မိၢ်ပှၢ်န့ၣ်နီၤ, မ့ၢ်ဒၣ်လၢဒၣ်သုးခိၣ်တဂၤနီၤ, သုးခိၣ်တဂၤအိၣ်လၢသုးရ့ၣ်ဆံတၢအီၤ အဝဲစးကွၢ်ဝဲဒၣ် ဒီးဒ်သိးပကသ့ၣ်ညါဘၣ် KTLA တၢ်ဒုးကစီၣ်န့ၣ် ပကဘၣ်လဲၤကွၢ်ဖဲလဲၣ် တဲဝဲဒၣ်, ဒုးသ့ၣ်ညါလၢကမျၢၢ်မး, ယဒုးသ့ၣ်ညါနၤတဘၣ်ဘၣ်, ယသ့ၣ်ညါလၢဒၣ် ခရံာ်စိန့ၣ်မ့ၢ်ဒၣ် KTLA ပကတဲလဲၣ်န့ၣ် ပှၤတဲလီၤတၢ်ကစီၣ်အပှၤပၢၤလီၢ်ဆ့ၣ်နီၤလီၤ. တၢ်ကစီၣ်လၢ KTLA န့ၣ် ဟဲဒၣ်ဖဲအိၣ်န့ၣ်ကိးခါဒဲးလီၤ. သုးက့ဃုဂ့ၤ သုးက့ အဝဲ control ဝဲ သုးက့နွံဘ့ၣ်န့ၣ် အဝဲ control ဝဲခဲလၢာ်လီၤ. အဃိန့ၣ် သုမ့ၢ်ဒိးကွၢ် သုးက့ဃုအတၢ်ဒုးကစီၣ်ဧါ, သုးက့ KTLA သုးက့ဃုတၢ်ဒုးကစီၣ်ဧါ, လၢသုးက့လွံၢ်အတၢ်ဒုးကစီၣ်ဧါ, ဒီး KTLA သုးက့လွံၢ်အတၢ်ဒုးကစီၣ်မ့ၢ်ဂ့ၤ, သုလဲၤကွၢ်ဖဲန့ၣ် တၢ်ဒုးမ့ၢ်အိၣ်ဒီးအိၣ်, တၢ်ဒုးမ့ၢ်အိၣ်နဘၣ်သ့ၣ်ညါတဒၢးဒၣ်ဘၣ်လီၤ. အဃိန့ၣ် ဒုးသ့ၣ်ညါဘၣ်နၤဒ်နီၤ, ကဲတၢ်ဘျုးဒိၣ်မးလီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိနီၤ, ဆၢဂ့ၤဆၢဝါပှၤကွၢ်တၢ်ဖိ မ်နကဘၣ်မုာ်ထီဘိတက့ၢ်. တၢ်ဘျုးလီၤ.